ဖးဒိကနၣ်သကိးလံာ်စီဆှံခံတီၤ ဒ်ပပၢ်သရၣ်လၢကဟ့ၣ်ပှၤတၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တတီၤတီၤန့ၣ် ဖျါဝဲဒၣ်ဖဲမးသဲအဆၢဒိၣ် 21 အဆၢဖိ 6 တုၤလၢ 9, မးသဲအဆၢဒိၣ် 21 အဆၢဖိ 6 တုၤလၢ 9, ဒီးအပျဲၢ်အဘီၣ်တဖၣ်န့ၣ် လဲၤမၤဝဲဒ်ယ့ၣ်ၡူးမၤလိာ်အီၤအသိး, ဒီးမိၢ်ကသ့ၣ်ယီၤန့ၣ် ဒီးအဖိ, ဒီးဒါလီၤအကူအသိးလၢအလိၤ, ဒီးအဝဲဒၣ်ဆ့ၣ်နီၤလၢအဖီခိၣ်လီၤ. ဒီးပှၤဂီၢ်မုၢ်အါဒၣ်တၢ်တက့ၢ် ဒါလီၤအကူအသိးလၢကျဲပူၤ, ဒီးအဂၤတနီၤနီၤပဲာ်လီၤအသ့ၣ်ဒ့, ဒီးကလံၣ်လီၤဝဲလၢကျဲပူၤလီၤ. ဒီးပှၤဂီၢ်မုၢ်လၢအလဲၤလၢညါ, ဒီးပှၤလဲၤလၢခံတဖၣ်န့ၣ် ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢယွၤအမံၤတဂၤအံၤ, မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ လၢတၢ်ထီကတၢၢ်တက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲ ထါစံးထီၣ်ပတြၢၤ ယုၢ် 24 အဆၢဖိ 4 လၢ 5, ထါစံးထီၣ်ပတြၢၤ ယုၢ် 24 အဆၢဖိ 4 လၢ 5, ပှၤလၢတၢ်ဒဲးဘးတအိၣ်ဘၣ်လၢအစုပူၤဘၣ်, ဒီးအသးကဆှီဝဲ လၢတဆှၢဘၣ်အသးဆူတၢ်ကလီကလီဘၣ်, ဒီးတဆိၣ်ဘၣ်တၢ်လၢလီတၢ်ဘၣ်, အဝဲဒၣ်န့ၣ် ကဒိးန့ၢ်တၢ်ဆိၣ်ဂ့ၤလၢယွၤ, ဒီးတၢ်တီတၢ်လိၤလၢအတၢ်အုၣ်က့ၤခီၣ်က့ၤအီၤအကစၢ်လီၤ. တနံၤန့ၣ် ပကနၢ်ဟူသကိးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ကဘၣ်တၢ်ဟ့ၣ်ခီဟ့ၣ်နီၤပှၤလၢပတၢ်အိၣ်ဖှိၣ်သရၣ် ပသရၣ်ဒိၣ် Doctor ဘျုးမူတီန့ၣ်လီၤ. ပကအိးထီၣ်ပသးအတြဲၤကိးဂၤဒဲး ဒီးတူၢ်လိာ်သကိးကစၢ်ယွၤအကလုၢ်ကထါ, ဒီးဟံးန့ၢ်သးအဂံၢ်ဘါ, ဒီးမူမၤလၤကပီၤဘၣ်ဒံးနၤအါထီၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါ ဒီးဃ့ကညးသကိးလိာ်ပသးန့ၣ်လီၤ. ပှၤလၢအဂ့ၤလီၤ. ပစိရိၤဒိၣ်ဝါသးခုစံးဘျုးဘၣ်ယဲကစၢ်ယွၤအဘျုးဖးဒိၣ်မး, လၢယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်, လၢကစံးကတိၤဘၣ်ကစၢ်ယွၤအကလုၢ်ကထါ, လၢဒီပုၢ်ဝဲၢ် မိၢ်ပၢ် သရၣ်သမါသ့ၣ်တဖၣ်အမဲာ်ညါအဃိ စံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး ခိၣ်နၢ်သ့ၣ်တဖၣ် လၢအဟ့ၣ်ခွဲးဟ့ၣ်ယာ် ယနီၢ်ကစၢ်ဒၣ်ယဲ မ့ၢ်အိၣ်ယံၤဒီးမိၢ်တၢ်အိၣ်ဖှိၣ်သနာ်က့, ကစၢ်ဟ့ၣ်ဘၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်ခိၣ်နၢ်, ဒီးမိၢ်တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး, ဟ့ၣ်တၢ်ဆၢကတီၢ်ဒ်သိးအံၤအဃိ စံးဘျုးဘၣ်သုဒိၣ်မး လၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. ဒ်ပသ့ၣ်ညါအသိးလီၤ. တနွံအံၤန့ၣ်မ့ၢ်ဝဲဒၣ်ထီလာ်အမုၢ်အဘှံးအနံၤ, ဒီးဖိမုၣ်ကပနၢ်ဟူဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ်, လံာ်စီဆှံလၢဘၣ်တၢ်ဖးဖျါအီၤသ့ၣ်တဖၣ်, ဘၣ်ထွဲဒၣ်ဒီးကစၢ်သးဘိယ့ၣ်ၡူးခရံာ် အတၢ်လဲၤနုာ်လီၤဝဲဒၣ်ဆူဝ့ၢ်ယရူၤၡလ့ၣ်အပူၤ အကတၢၢ်တဘျီ, ဒ်စီၤပၤတဂၤအသိး, လၢအတၢ်ကပှ့ၤက့ၤပှၤ, လၢအတၢ်ကတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ, ဒီးပှ့ၤက့ၤပှၤလၢအသွံၣ်စီဆှံ, ဒ်သိးဒီးပကဒိးန့ၢ်ဘၣ်က့ၤဝဲဒၣ် တၢ်ဆိၣ်ဂ့ၤလီၤဘီလီၤမုၢ်လၢ ကစၢ်သးဘိယ့ၣ်ၡူးခရံာ် မၤဝဲဒၣ်ဒ်အပၢ်အတၢ်မၢလီၤအီၤအသိး, ဝဲဒၣ်သ့ၣ်ညါဝဲလီၤ. သ့ၣ်ညါဝဲ ဘၣ်ဆၣ်ဒီး ဒ်အပၢ်မၢလီၤအီၤအသိးအံၤန့ၣ် အဝဲဒၣ်န့ၣ် မၤလၢမၤပှဲၤက့ၤဝဲဒၣ် ဒ်တၢ်ဘၣ်အပၢ်ကစၢ်အသးအသိး လၢအဝဲဒၣ်အတၢ်အိၣ်မူအိၣ်ဂဲၤအပူၤလီၤ. ဖဲလၢအဝဲဒၣ်လဲၤနုာ်လီၤဝဲဒၣ်ဆူဝ့ၢ်ယရူၤၡလ့ၣ်အပူၤန့ၣ် ပကသ့ၣ်ညါလီၤ. ကမျၢၢ်ပှၤဂီၢ်မုၢ်သ့ၣ်တဖၣ်တူၢ်လိာ်အီၤလီၤ. တူၢ်လိာ်အီၤလီၤဘီလီၤမုၢ်လီၤ. တုၤဒၣ်လဲာ် အကူအကၤသ့ၣ်တဖၣ်ဒါလီၤဝဲဒၣ် လၢကတူၢ်လိာ်ဝဲဒၣ်ကစၢ်သးဘိယ့ၣ်ၡူးခရံာ်လၢအတၢ်ဟဲနုာ်လီၤလၢဝ့ၢ်တဝ့ၢ်အံၤအပူၤ, ဘၣ်ဆၣ်ဒီးလၢခံကတၢၢ်န့ၣ် ပှၤသ့ၣ်တဖၣ်အံၤလီၤ ကိးသတြီထီၣ်ဝဲဒၣ်လၢပျၢ်ထီအီၤလၢထူၣ်စုညါအလိၤ ပှၤသ့ၣ်တဖၣ်အံၤ ပှၤလၢအတူၢ်လိာ်ကစၢ်သးဘိယ့ၣ်ၡူးခရံာ်သ့ၣ်တဖၣ်အံၤန့ၣ် လၢခံကတၢၢ်န့ၣ် ကိးသတြီထီၣ်ဝဲဒၣ်လၢ ပျၢ်ထီအီၤလၢထူၣ်စုညါအလိၤ လၢအဝဲသ့ၣ်တဖၣ် အတၢ်သဂၢၢ်ခရံာ်ဝံၤအလီၢ်ခံ လၢခံကတၢၢ်န့ၣ် အဝဲသ့ၣ်တဖၣ်အံၤန့ၣ် မၤဝဲဒၣ်တၢ်လၢ ကစၢ်သးဘိယ့ၣ်ၡူးခရံာ် ကဘၣ်ဒိးသံအသးလၢသ့ၣ်ဖျၢၣ်ထူၣ်စုညါအလိၤအဂီၢ်အံၤန့ၣ်လီၤ. အဃိသတးဒီးဖဲမ့ၢ်ကွၢ်ထီလာ်အမုၢ်အဘှံးနံၤန့ၣ် ဘၣ်တၢ်စးထီၣ်မၤဝဲဒၣ်ဖဲခးနး 400 လၢယရူၤၡလ့ၣ်အတၢ်အိၣ်ဖှိၣ် ဒ်န့ၣ်အသိးဘၣ်တၢ်ကိးစ့ၢ်ကီးလၢဟိၣ်စဲနးအိၣ်ဘှံးအနံၤ, မ့ၢ်နွံစီဆှံအခီၣ်ထံးတနံၤ လၢဘၣ်တၢ်မၤအီၤ. တၢ်မၤအီၤအံၤန့ၣ် မ့ၢ်လၢတၢ်သ့ၣ်နီၣ်ထီၣ်ကစၢ်သးဘိယ့ၣ်ၡူးခရံာ် အတၢ်ဟဲနုာ်ဆူဝ့ၢ်ယရူၤၡလ့ၣ်အပူၤ လၢခံကတၢၢ်တဘျီအဂီၢ်အံၤန့ၣ် ဘၣ်တၢ်မၤအီၤလၢတၢ်သ့ၣ်နီၣ်ထီၣ်က့ၤကစၢ်သးဘိယ့ၣ်ၡူးခရံာ် ဒ်ကစၢ်ခရံာ်တဲတ့ၢ်လၢကဟဲက့ၤကဒါက့ၤခံဘျီတဘျီအသိး, အပျဲၢ်အဘီၣ်တဖၣ်ကွၢ်လၢ်ကစၢ်ခရံာ်အတၢ်ဟဲက့ၤခံဘျီတဘျီအကျဲ, ဒီးဘၣ်သ့ၣ်သ့ၣ်အဝဲသ့ၣ်ကအိၣ်စ့ၢ်ကီးဒီးတၢ်ဆိကမိၣ်လၢ တယံာ်ဘၣ်န့ၣ် ကစၢ်သးဘိယ့ၣ်ၡူးခရံာ်ကဟဲက့ၤကဒါက့ၤဝဲဒၣ်န့ၣ်လီၤ. ဖဲအဆၢကတီၢ်ဝဲန့ၣ်န့ၣ် ထီလာ် ဒီးစူၣ်ပျိၣ်အဒ့တဖၣ်ဘၣ်တၢ်ဆိးကါအီၤ, ဒ်အမ့ၢ်ဝဲဒၣ်တၢ်မၤနၢၤအပနီၣ် လၢထီလာ်မုၢ်အိၣ်ဘှံးအနံၤတၢ်ဘူၣ်တၢ်ဘါအဆၢကတီၢ်, တၢ်လဲၤစိာ်သ့ၣ်လၣ်ဝၣ်လၣ်သ့ၣ်ဒ့ဝၣ်ဒ့တဖၣ် တၢ်ပာ်ဖျါထီၣ်စ့ၢ်ကီးထူၣ်စုညါ, ဒီးတဲဖျါက့ၤဘၣ်ဃးဒီးကစၢ်ခရံာ်အတၢ်ဟဲနုာ်လၢ ဝ့ၢ်ယရူၤၡလ့ၣ် လၢခံကတၢၢ်တဘျီအဂ့ၢ်, ဒီးတၢ်တဲဖျါဒီးကစၢ်သးဘိယ့ၣ်ၡူးခရံာ် ဘၣ်တၢ်မၤအၢမၤနးအီၤ ဘၣ်တၢ်ပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါအလိၤအဂ့ၢ်သ့ၣ်တဖၣ်အံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်. ဒ်န့ၣ်အသိးလၢအဝဲသ့ၣ်တဖၣ်အတၢ်ဆိးကါဝဲဒၣ်သ့ၣ်လၣ်ဝၣ်လၣ်လၢအမ့ၢ်ဝဲဒၣ် ထီလာ်သ့ၣ်တဖၣ်မ့ၢ်ဂ့ၤ, စူၣ်ပျိၣ်အဒ့သ့ၣ်တဖၣ်မ့ၢ်ဂ့ၤ, ထူၣ်စုညါလၢအဝဲသ့ၣ်တဖၣ်ဆိးကါဝဲလၢထီလာ်အမုၢ်နံၤန့ၣ်, အဝဲသ့ၣ်တဖၣ်န့ၣ် တစူးကွံာ်ဝဲဒၣ်ဘၣ်. မ့ၢ်တခီန့ၣ်ပာ်ဖှိၣ်ထီၣ်ဝဲဒၣ်, ဒီးဆိးကဲကွံာ်ဝဲဒၣ်လၢမ့ၣ်အူ, ဒ်သိးဒီး တၢ်ကမၤန့ၢ်ချါစီဆှံ holy ashes အဂီၢ်လီၤ. ချါစီဆှံန့ၣ် ဘၣ်တၢ်ဆိးကါအီၤလၢမုၢ်သၢနံၤချါ Ash Wednesday အဂီၢ်လၢ တၢ်ဘူၣ်ထီၣ်ဘါထီၣ် ကစၢ်သးဘိယ့ၣ်ၡူးခရံာ်လၢ နွံစီဆှံအပူၤအံၤန့ၣ်လီၤ. မုၢ်သၢနံၤချါ ဘၣ်တၢ်မၤအီၤလီၤဆီဝဲဒၣ်လၢ ရိမ့ၤအတၢ်အိၣ်ဖှိၣ် Roman Catholic Church သ့ၣ်တဖၣ်အပူၤ, မ့ၢ်မုၢ်နံၤတနံၤလၢအဘူးကတၢၢ်ဒီးကစၢ်သးဘိယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤတချုးဒံးအသီ 40 ပှဲၤထီၣ်, လၢမုၢ်တနံၤအံၤ, ပှၤလၢအသ့ၣ်ညါလီၤအသးလၢအတလၢတပှဲၤတဖၣ်, ဟဲဆူပှၤလုၢ်တၢ်အအိၣ်လၢတၢ်သ့ၣ်နီၣ်ပီၢ်ယၢ်လီၤက့ၤအသးအဂီၢ်, ပှၤလုၢ်တၢ်အဒိၣ် ဘၣ်မၤမနုၤလဲၣ်, ဘၣ်တ့ဝဲဒၣ်ထူၣ်စုညါအဂီၢ်, လၢအဝဲသ့ၣ်အခိၣ်တိသးအလိၤဝံၤဒီးန့ၣ် အဝဲသ့ၣ်တဖၣ်န့ၣ် လဲၤနုာ်ဘါတၢ်လၢတၢ်လုၢ်ဟံၣ်အပူၤလီၤ. ဖဲပှၤလုၢ်တၢ်အဒိၣ် တ့ထူၣ်စုညါအဂီၢ်အခါန့ၣ် စံးဝဲဒၣ်, သ့ၣ်နီၣ်ထီၣ်ပှၤကညီဧၢ, နကက့ၤဆူဟီၣ်ခိၣ်အကမူၣ်လီၤ. ဖျါဝဲဒၣ်ဖဲ 1 မိၤၡ့အဆၢဒိၣ် 3 အဆၢဖိ 9. အဃိသတးဒီးတၢ်မၤထီလာ်အမုၢ်နံၤန့ၣ် မ့ၢ်စ့ၢ်ကီးတၢ်လၢအဒုးသ့ၣ်နီၣ်ထီၣ်ပှၤ ပကစၢ်သးဘိယ့ၣ်ၡူးခရံာ်အတၢ်ကဟဲက့ၤခံဘျီတဘျီအဂ့ၢ်, အဝဲကဟဲဒ်တၢ်လၤကပီၤတၢ်စိကမီၤအစီၤပၤလၢကစံၣ်ညီၣ်ဒီးပၢတၢ်အဂီၢ်, ပကဘၣ်ကတဲာ်ကတီၤပသးလၢပကတူၢ်လိာ်ဒီးမၤလၤမၤကပီၤကစၢ်သးဘိယ့ၣ်ၡူးခရံာ်အတၢ်ဟဲအံၤ, အဝဲကဟဲဒီးပၢက့ၤတၢ်လီၤထူလီၤယိာ်, ဒီးအဘီအမုၢ်အကတၢၢ်တအိၣ်ဘၣ် လၢအဝဲဒၣ်အတၢ်ပၢအပူၤလီၤ. အဃိသတးဒီး တၢ်မၤထီလာ်အမုၢ်နံၤအံၤန့ၣ် မ့ၢ်ဝဲဒၣ်တၢ်လၢအမၤသ့ၣ်နီၣ်ထီၣ်က့ၤပှၤ ပကစၢ်သးဘိယ့ၣ်ၡူးခရံာ်ကဟဲက့ၤခံဘျီတဘျီ လၢပကဘၣ်အိၣ်ကတဲာ်ကတီၤပသး, ဒ်န့ၣ်အသိးမုၢ်မဆါတနံၤညါအံၤတၢ်မၤအသးသ့ၣ်တဖၣ်အံၤန့ၣ် မ့ၢ်တၢ်လၢအဒုးပလီၢ်က့ၤပှၤလၢကစၢ်သးဘိယ့ၣ်ၡူးခရံာ် အတၢ်ဟဲက့ၤခံဘျီတဘျီအဂီၢ်စ့ၢ်ကီးန့ၣ်လီၤ. ဟီၣ်ခိၣ်ဟူး, တၢ်ဒုးတၢ်ယၤ, တၢ်တမုာ်တလၤဘၣ်, တၢ်ကီတၢ်ခဲတၢ်မၤအသး, တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်ပှၤ, မ့ၢ်တၢ်လၢအဒုးပလီၢ်ပှၤ လၢပကစၢ်သးဘိယ့ၣ်ၡူးခရံာ် ကဟဲက့ၤခံဘျီတဘျီအဂီၢ်စ့ၢ်ကီးအံၤန့ၣ် ပသမၢအလီၢ်တအိၣ်ဘၣ်. မုၢ်နံၤခံကတၢၢ်ဘူးထီၣ်လံ လၢပဝဲနၤယၤပဂီၢ် လၢကစၢ်သးဘိယ့ၣ်ၡူးခရံာ်ကဟဲက့ၤခံဘျီတဘျီဒီးကအိၣ်ဝဲဒၣ်ဒီးတၢ်စံၣ်ညီၣ်အမုၢ်နံၤအဂီၢ်အံၤန့ၣ်လီၤ. အဃိသတးဒီး ထီလာ်အမုၢ်နံၤမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤလၢပကဘၣ်ကတဲာ်ကတီၤပသး ပှၤဂီၢ်မုၢ်တူၢ်လိာ်ကစၢ်သးဘိယ့ၣ်ၡူးခရံာ်လၢအတၢ်ဟဲနုာ်လီၤဝဲဒၣ်ဆူယရူၤၡလ့ၣ်, ဘၣ်ဆၣ်ဒီးပှၤသ့ၣ်တဖၣ်အံၤလီၤ လၢခံကတၢၢ်န့ၣ် ပျၢ်ထီကွံာ်ဝဲဒၣ် ကစၢ်သးဘိယ့ၣ်ၡူးခရံာ်လၢသ့ၣ်ဖျၢၣ်ထူၣ်စုညါအလိၤ. အဃိသတးဒီး ပသုတမ့ၢ်ပှၤသ့ၣ်တဖၣ်, ပသုတမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢအပျၢ်ထီဘၣ် ကစၢ်သးဘိယ့ၣ်ၡူးခရံာ်လၢထူၣ်စုညါအလိၤတဂ့ၤအဂီၢ်န့ၣ် အလီၢ်ဝဲဒၣ်လၢပကမၤလိသကိး, ပကအိၣ်ကတဲာ်ကတီၤပသးဒ်လဲၣ်. ကစၢ်ခရံာ်အတၢ်ဟဲက့ၤခံဘျီတဘျီအံၤအပူၤန့ၣ် ပကအိၣ်ကတဲာ်ကတီၤပသးဒ်လဲၣ်. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိး, တ တၢ်ဂ့ၢ်တၢတမံၤလၢပတၢ်အိၣ်ကတဲာ်ကတီၤပသးအံၤန့ၣ် ခရံာ်ဖိတီနံၤတဂၤအဂီၢ် ဟံးဃာ်တၢ်နာ်ယွၤနီၢ်နီၢ်. ခရံာ်ဖိတီနံၤတဂၤအဂီၢ် ဟံးဃာ်တၢ်နာ်ယွၤနီၢ်နီၢ်. ပကဘၣ်အိၣ်ကတဲာ်ကတီၤပသးလၢပတၢ်ဟံးဃာ်တၢ်နာ်ယွၤနီၢ်နီၢ်အပူၤလီၤ. လၢတၢ်အိၣ်ကတဲာ်ကတီၤသးအပူၤအဂီၢ် ပကဘၣ်ဟံးဃာ်ကစၢ်ယွၤ, ကစၢ်သးဘိယ့ၣ်ၡူးခရံာ်နီၢ်နီၢ်လၢပတၢ်အိၣ်မူအပူၤ. တၢ်အံၤမ့ၢ်ဝဲဒၣ်တၢ်ညိကွံာ်ပသးနီၢ်နီၢ်, ပတၢ်ထံၣ် ပတၢ်ဆိကမိၣ်, ပတၢ်ကူၣ်တၢ်ဆး, ပကျဲပကပိာ်, ပတၢ်မ့ၢ်တၢ်ခဲလၢာ်, ဒီးပကဘၣ်ဘျုးလီၤပသးဆူယွၤအတၢ်မ့ၢ်တၢ်အပူၤလၢာ်လၢာ်ဆ့ဆ့လီၤ. တၢ်ဘျုးလီၤပသးလၢယွၤအတၢ်မ့ၢ်တၢ်အံၤန့ၣ် မ့ၢ်ဝဲဒၣ်တၢ်အိၣ်လၢ ယွၤအတၢ်အဲၣ်အတၢ်စိတၢ်ကမီၤအပူၤ, အတၢ်မၤဂ့ၤမၤဘျုးဒီးအတၢ်လၢတၢ်ပှဲၤခဲလၢာ်အပူၤအံၤန့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်တၢ်အိၣ်မူအပတီၢ် ခီဖျိတၢ်နာ်န့ၢ်တၢ် တၢတခါန့ၣ်တဲဝဲဒၣ်လၢ တၢ်အိၣ်ဒီးတၢ်နာ်ယွၤအံၤမ့ၢ်ဝဲတၢ်အိၣ်မူလၢ တၢ်တအိၣ်ဒီးတၢ်နာ်ယွၤအံၤမ့ၢ်ဝဲတၢ်အိၣ်မူလၢအဟးဂီၤန့ၣ်လီၤ. တၢ်တအိၣ်ဒီးတၢ်နာ်ယွၤ မ့ၢ်တၢ်အိၣ်မူလၢအဟးဂီၤ. ထါစံးထီၣ်ပတြၢၤ 14 အဆၢဖိ 1 စံးဝဲဒၣ်, ပှၤဟးဂီၤဖိစံးလၢအသးကံၢ်ပူၤ, ယွၤတအိၣ်ဘၣ်လီၤ. အၢဝဲသီဝဲလီၤ. ခံမံၤတမံၤ, တၢ်တအိၣ်ဒီးတၢ်နာ်ခရံာ်မ့ၢ်ဝဲတၢ်ပိာ်ထွဲတၢ်ဟးဂီၤအကျဲ. လံာ်မးသဲအဆၢဒိၣ် 17 အဆၢဖိ 17, လံာ်မၤကူးအဆၢဒိၣ် 9 အဆၢဖိ 19, လံာ်မၤကူးအဆၢဒိၣ် 4 အဆၢဖိ 40 ပာ်ဖျါထီၣ်ဝဲဒၣ်, မ့ၢ်တနာ်လၢတၢ်ကဘျါက့ၤဘၣ်န့ၣ်, မ့ၢ်တၢ်တူၢ်လိာ်တၢ်ဆါလၢအဘၣ်ပှၤ, တၢ်ဝံတၢ်နါလၢအဒိၣ်ပှၤ, လပီလၢအဟဲဘၣ်ပှၤန့ၣ်လီၤ. သၢမံၤတမံၤ, ပှၤနာ်တၢ်လၢအစှၤ, တၢ်အိၣ်မူတထီၣ်ဘးထဲသိးဒီးနီၣ်ဧိၤမံဧိၤ. လံာ်မးသဲအဆၢဒိၣ် 6 အဆၢဖိ 3 ပာ်ဖျါထီၣ်ဝဲဒၣ်, ပှၤနာ်တၢ်စှၤသ့ၣ်ဧၢ, ယွၤမ့ၢ်ဒုးကူဒုးသိးနီၣ်ဧိၤမံဧိၤ. မးသဲအဆၢဒိၣ် 14 အဆၢဖိ 31 တဲဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤနသးဒ့ဒီလဲၣ်. စီၤပ့းတရူး, တၢ်အဒိဖိ, လၢတၢ်နာ်, နာ်တၢ်သတးဒီးဟးလၢထံဖံးခိၣ်, ဝံၤလီၤဘျၢက့ၤဝဲဒီးကစၢ်သးဘိယ့ၣ်ၡူးခရံာ်ထုးထီၣ်က့ၤအီၤ လၢအတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. လွံၢ်မံၤတမံၤ, တၢ်နာ်လၢအဒိၣ်မ့ၢ်ဝဲတၢ်နာ်ယွၤအကလုၢ်, စံၣ်ထဲကလုၢ်တဘီ ဒီးသုးဖိ 100 အခိၣ်အပျဲၢ်တဂၤ ဘျါက့ၤဝဲလီၤ. လံာ်မးသဲအဆၢဒိၣ် 8 အဆၢဖိ 10, ဒ်န့ၣ်အသိးလံာ်မးသဲအဆၢဒိၣ် 15 အဆၢဖိ 28 တဲဝဲဒၣ်, နီၢ်ဧၢ, နတၢ်နာ်ဒိၣ်မးလီၤ. မ်တၢ်ကဲထီၣ်နဂီၢ်ဖဲနသးတက့ၢ်. ဒီးပိာ်မုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. ယဲၢ်မံၤတမံၤ, တၢ်အိၣ်မူလၢအအိၣ်လၢပှဲၤဒီးတၢ်နာ်. လံာ်မၤတၢ်အဆၢဒိၣ် 6 အဆၢဖိ 5 တဲဝဲဒၣ်, ဃုထၢပှၤပှဲၤဒီးတၢ်နာ်ဒီးသးစီဆှံ. ဃု, တၢ်နာ်မ့ၢ်ဝဲတၢ်စုကဝဲၤလၢကမၤနၢၤဒုၣ်ဒါ. လံာ်အ့းဖ့းစူးအဆၢဒိၣ် 6 အဆၢဖိ 16, လၢတၢ်နာ် ဝ့ၢ်ယရံးဃိးလီၤပှီၢ်ကွံာ်ဝဲ. လံာ်ဧ့ၤဘြံၤအဆၢဒိၣ် 11 အဆၢဖိ 30, အိၣ်ဂၢၢ်ဆိးကျၢၤလၢတၢ်နာ်အပူၤဒီးတြီအဝဲဒၣ်မုၣ်ကီၤလံၢ်တက့ၢ်. 1 ပ့းတရူးအဆၢဒိၣ် 5 အဆၢဖိ 9. ဒ်န့ၣ်အသိးနွံ, တၢ်နာ်မ့ၢ်တအိၣ်ဒီး တၢ်နာ်မ့ၢ်တအိးထီၣ်ကျဲဆူတၢ်လီၤထူလီၤယိာ်, တၢ်နာ်မ့ၢ်တၢ်အိးထီၣ်ကျဲဆူတၢ်လီၤထူလီၤယိာ်. လံာ်အ့းဖ့းစူးအဆၢဒိၣ် 2 အဆၢဖိ 8 တဲဝဲဒၣ်, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဃိး, တၢ်နာ်လၢအမၤတၢ်အဒိၣ်အမုၢ်. လံာ်ယိၤဟၣ်အဆၢဒိၣ် 14 အဆၢဖိ 12 တဲဝဲဒၣ်, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်တက့ၢ်လီၤ. ခွံ, တၢ်နာ်အံၤကဘၣ်မၤတၢ်ဆူၣ်ထီၣ်ဒီးမၤဒိၣ်ထီၣ်. လံာ်လူၤကၣ်အဆၢဒိၣ် 17 အဆၢဖိ 6 တဲဝဲဒၣ်, တၢ်နာ်မ့ၢ်အိၣ်ထဲသိးသဘၣ်ချံန့ၣ်ဒီး သုကစံးဘၣ်ဝံၤတထံၣ်, ဒီးကစူၢ်သုကလုၢ်လီၤ. အဃိသတးဒီး တၢ်ဝဲန့ၣ်ပာ်မ့ၢ်ဝဲဒၣ် လံာ်စီဆှံအတၢ်ပာ်ဖျါထီၣ်ဝဲဒၣ် တၢ်အိၣ်မူအပတီၢ် ခီဖျိလၢတၢ်နာ်, ပကဘၣ်အိၣ်ဝဲဒၣ်ဒီးတၢ်နာ်, တၢ်နာ်ကစၢ်သးဘိယ့ၣ်ၡူးခရံာ်, ပကဘၣ်အိၣ်ဝဲဒၣ်ဒီး တၢ်နာ်ယွၤလၢပတၢ်အိၣ်မူအပူၤ, အဃိသတးဒီး ပကဘၣ်ဟံးဃာ်တၢ်နာ်ဂၢၢ်ဂၢၢ်ကျၢၤကျၢၤလၢပတၢ်အိၣ်မူအပူၤ လၢပတၢ်အိၣ်ကတဲာ်ကတီၤပသး လၢပကစၢ်သးဘိယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီအံၤအပူၤအဂီၢ်န့ၣ်လီၤ. တၢ်ဂ့ၢ်ခံမံၤတမံၤလၢပကမၤလိသကိးန့ၣ်မ့ၢ်ဝဲဒၣ် လၢတၢ်အိၣ်ကတဲာ်ကတီၤပသးအဂီၢ်န့ၣ် ခရံာ်ဖိတဂၤအဂီၢ် တီနံၤဟံးဃာ်တၢ်နာ်လိာ်သး, ပကဘၣ်ဟံးဃာ်တၢ်နာ်လိာ်သးကဒဲကဒဲ. ပဝဲပှၤခရံာ်ဖိတဖၣ်အဂီၢ် တုၤပနာ်ကစၢ်သးဘိယ့ၣ်ၡူးခရံာ် ဒ်တုၤပနာ်ပကစၢ်ယွၤအံၤန့ၣ် ပကဘၣ်အိၣ်ဒီးတၢ်နာ်န့ၢ်လိာ်ပသးတဂၤဒီးတဂၤ လၢပတၢ်အိၣ်မူအပူၤလီၤ. မိၢ်ပၢ်ဖံဖုလၢပျၢၤမၤထါဒီးစံးဝဲဒၣ်, ဒီပုၢ်ဝဲၢ်ပသးမ့ၢ်ဃု, ဘီၣ်ထီၣ်ဃီလဲထီၣ်ဆူမူ, တၢ်နာ်န့ၢ်လိာ်သးတဂၤဒီးတဂၤ, ဟဲစိာ်န့ၢ်ဝဲဒၣ်တၢ်ဂံၢ်တၢ်ဘါ, တၢ်သူၣ်ဆူၣ်သးဆူၣ်, ဒီးတၢ်စဲဘူးဖိးမံလိာ်ပသး လၢတၢ်မၤနၢၤအဂီၢ်အံၤန့ၣ်လီၤ. စီၤပၤစီၤစီလူး အတၢ်နာ်န့ၢ်ဝဲဒၣ်စီၤပၤစီၤဒၤဝံး လၢကဒုးတၢ်အဂီၢ်အံၤန့ၣ် မ့ၢ်အဝဲပာ်လီၤအသးသမူလၢ စီၤပၤတၢ်ဒုးအကူအသိးတဖၣ်န့ၣ်လီၤ. တၢ်နာ်န့ၢ်ဖိသၣ်တဂၤအကိာ်ယဲၢ်ဖျၢၣ်ဒီးညၣ်ခံဘ့ၣ်အံၤန့ၣ် ဟ့ၣ်လီၤဝဲဒၣ်ဆူကစၢ်သးဘိယ့ၣ်ၡူးခရံာ်အစုပူၤ, ဟဲစိာ်န့ၢ်တၢ်ဆိၣ်ဂ့ၤလၢတၢ်လုၢ်အီၣ်ပှၤဂီၢ်မုၢ် 5000 အံၤအဂီၢ်န့ၣ်လီၤ. လၢတၢ်အိၣ်မူအပူၤ ပကဘၣ်အိၣ်ဝဲဒၣ်ဒီးတၢ်နာ်လိာ်သးကဒဲကဒဲ, တၢ်လၢအမၤဒ့ဒီပသး ဒုးအိၣ်ထီၣ်ဝဲဒၣ်တၢ်တဃူတဖိး, ဒီးတၢ်လီၤမုၢ်လီၤဖးတဖၣ်အံၤန့ၣ် မ့ၢ်ဝဲဒၣ်တၢ်တနာ်န့ၢ်လိာ်ပသး, တၢ်ကွၢ်ကပာ်ကွံာ်လိာ်ပသး, တၢ်ထံၣ်အံၣ်ထံၣ်ဆံးလိာ်ပသး, ဒီးတၢ်ပာ်ထီၣ်ထီပသးတဖၣ်အံၤန့ၣ် ဟဲစိာ်န့ၢ်န့ၢ်ပှၤဒၣ် တၢ်သးဒ့ဒီဒီးတၢ်တဃူတဖိးတဖၣ်အံၤန့ၣ်လီၤ. အဃိသတးဒီးလၢတၢ်ဟံးဃာ်တၢ်နာ်န့ၢ်လိာ်သးကဒဲကဒဲအပူၤအံၤန့ၣ် ပကဘၣ်အိၣ်ဝဲဒၣ်ဒီး တၢ်လၢတၢ်ပှဲၤ လၢအမ့ၢ်ဝဲဒၣ် ပကစၢ်သးဘိယ့ၣ်ၡူးခရံာ်အတၢ်သိၣ်လိသီလိ လၢပကဘၣ်အဲၣ်လိာ်ကွံလိာ်ပသး, ပကဘၣ်နၢ်ပၢၢ်လိာ်ပသး, ပကအိၣ်ဒီးတၢ် ပကဘၣ်အိၣ်ဒၣ်ဒီးတၢ်ဆီၣ်လီၤလိာ်ပသး တဂၤဒီးတဂၤ, လၢပကဟံးဃာ်တၢ်နာ်န့ၢ်လိာ်သးတဂၤဒီးတဂၤ လၢလၢပှဲၤပှဲၤအဂီၢ်အံၤန့ၣ်လီၤ. တၢ်ဂ့ၢ်သၢမံၤတမံၤ လၢပကဘၣ်အိၣ်ကတဲာ်ကတီၤပသးအဂီၢ်အံၤန့ၣ် မ့ၢ်ဝဲဒၣ် အဲၣ်နတၢ်အိၣ်ဖှိၣ်နီၢ်နီၢ်, အဲၣ်နတၢ်အိၣ်ဖှိၣ်နီၢ်နီၢ်. အဃိသတးဒီး ပကတဲလီၤတဘျီကီၢ်န့ၣ် လၢတၢ်အိၣ်ကတဲာ်ကတီၤပသးအပူၤန့ၣ် တၢ်အိၣ်ဖှိၣ်ဘၣ်ဃးမနုၤလဲၣ်. တၢ်အိၣ်ဖှိၣ်ဘၣ်ဃးမနုၤလဲၣ်. အဃိသတး တၢ်အိၣ်ဖှိၣ်မ့ၢ်ဝဲဒၣ် ခရံာ်အဒူၣ်ဖိထၢဖိ, ယွၤအဒူၣ်ဖိထၢဖိ, လၢပတၢ်ပာ်ဖှိၣ်ထီၣ်ပသး, ပတၢ်ရ့လိာ်ပသး, တၢ်အိၣ်ဖှိၣ်အံၤန့ၣ် မ့ၢ်ဝဲဒၣ်ပဝဲပှၤခရံာ်ဖိကဒဲကဒဲ ပကရ့လိာ်ပသး, ဒီးပကရ့လိာ်ပသးဒီးကစၢ်ယွၤအဂီၢ်အံၤန့ၣ် မ့ၢ်ဝဲဒၣ်ကစၢ်ခရံာ်သူၣ်ထီၣ်န့ၢ်ပှၤ, လၢမ့ၢ်ဝဲဒၣ်ကစၢ်ခရံာ်မ့ၢ်ဝဲဒၣ်တၢ်အိၣ်ဖှိၣ်အခိၣ် လၢကပၢပှၤ လၢပတၢ်အိၣ်မူအပူၤန့ၣ်လီၤ. တၢ်အဲၣ်ဘၣ်တၢ်အိၣ်ဖှိၣ်အံၤ မ့ၢ်ဝဲတၢ်လၢအဒုးဒိၣ်ထီၣ်တၢ်အိၣ်ဖှိၣ်, ဒီးမၤဆူၣ်ထီၣ်တၢ်အိၣ်ဖှိၣ်, မၤဃံမၤလၤထီၣ်တၢ်အိၣ်ဖှိၣ်, ဒီးမၤဘျုးမၤဖှိၣ်တၢ်အိၣ်ဖှိၣ်အဂီၢ်န့ၣ်လီၤ. သရၣ်ဖးဒိၣ် John C Maxwell စံးဝဲဒၣ် ပဘၣ်မၤထွဲဝဲဒၣ် second 30 အတၢ်သိၣ်လိသီလိ practice 30 second rules ဒ်သိးဒီးပကသ့ဒိၣ်ဘၢပှၤဂၤအဂီၢ်န့ၣ်လီၤ. တၢ်အံၤမ့ၢ်ဝဲဒၣ်တၢ်ဟ့ၣ်အ့ၣ်သၢဖျၢၣ် ဆူပှၤတဂၤလၢအဘၣ်သဂၢၢ်ဒီးနၤလၢ second အပူၤအံၤန့ၣ်လီၤ. အ့ၣ်တၢတဖျၢၣ်န့ၣ်မ့ၢ်ဝဲဒၣ် attention, ဟ့ၣ်အီၤတၢ်သးစဲ, ပာ်သူၣ်ပာ်သးအီၤ, သးစဲဒီးအီၤ, အက့ၢ်အဂီၤအကူအသိးအတၢ်အိၣ်ဖျါမ့ၢ်ဝဲတၢ်ဒ်လဲၣ်န့ၣ် အဂီၢ်အံၤန့ၣ် အလီၢ်အိၣ်ဝဲဒၣ်လီၤ. အ့ၣ်ခံဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် appreciation, တၢ်စံးထီၣ်ပတြၢၤအီၤလၢအကူအသိးအတၢ်အိၣ်ဖျါ, အမဲာ်အနါ, ဒီးအတၢ်ဂ့ၤတၢ်ဝါတဖၣ် လၢနထံၣ်ဘၣ်လၢအလိၤ ဒီးလၢအပူၤအံၤန့ၣ်လီၤ. အ့ၣ်သၢဖျၢၣ်တဖျၢၣ်အံၤန့ၣ်မ့ၢ်ဝဲဒၣ် affirmation, မ့ၢ်တၢ်မၤဂၢၢ်မၤကျၢၤအီၤလၢအတၢ်အိၣ်မူအတၢ်အိၣ်ဖျါ, ဒ်ပဆိကမိၣ်အသိး, ပတၢ်ထံၣ်အသိး, အတၢ်မ့ၢ်တၢ်အံၤန့ၣ်လီၤ. တၢ်အံၤမ့ၢ်ကျဲတဘိလၢပကဟ့ၣ်ထီၣ်ပတၢ်အိၣ်ဖှိၣ် လၢအ့ၣ်သၢဖျၢၣ်, လၢပပာ်သူၣ်ပာ်သးပတၢ်အိၣ်ဖှိၣ်, ပသးစဲဒီးပတၢ်အိၣ်ဖှိၣ်အတၢ်အိၣ်မူအတၢ်ဖံးတၢ်မၤတဖၣ်အပူၤ, ပတၢ်အဲၣ်ဘၣ်ပတၢ်အိၣ်ဖှိၣ်အံၤ ကဘၣ်မ့ၢ်ဝဲတၢ်ဟ့ၣ်လီၤပသးလၢာ်လၢာ်ဆ့ဆ့အဂီၢ်စ့ၢ်ကီးန့ၣ်လီၤ. တၢ်အဲၣ်တၢ်ကွံအံၤ လိၣ်ဘၣ်ဝဲဒၣ်တၢ်ဝံသးစူၤ, တၢ်ဆီၣ်လီၤပသး, တၢ်မၤဂ့ၤတၢ်, တၢ်ကီၤသူၣ်ကီၤသး, တၢ်သးခုလၢတၢ်တီတၢ်လိၤအပူၤ, ဒိးတၢ်လၢတၢ်ခဲလၢာ်အဂီၢ်, နာ်တၢ်လၢတၢ်ခဲလၢာ်အပူၤ, မုၢ်လၢ်တၢ်ထီဘိ, ဝံသးစူၤတၢ်ထီဘိ, ဒီးတလီၤတူာ်လီၤကာ်ဝဲနီတဘျီဘၣ်န့ၣ်လီၤ. တဘၣ်အဲၣ်တၢ်အိၣ်ဖှိၣ်ထဲလၢတၢ်ကတိၤ, လၢထးခိၣ်အတၢ်စံးတၢ်ကတိၤတဂ့ၤ. တၢ်နာ်လၢအတမၤတၢ်, တၢ်သးခုထဲတဘျီအဂီၢ်န့ၣ် တဘၣ်အဲၣ်နတၢ်အိၣ်ဖှိၣ်တဂ့ၤ. ထုကဖၣ်ထီဘိ, စံးဘျုးယွၤထီဘိ, သူၣ်ဖှံသးညီသူၣ်ပိၢ်သးဝးထီဘိလၢနတၢ်အိၣ်ဖှိၣ်အပူၤ, နတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အပူၤ, နတၢ်အိၣ်ဖှိၣ်အတၢ်ဖံးတၢ်မၤအပူၤ ထုကဖၣ်, စံးဘျုးယွၤ, သူၣ်ဖှံသးညီသူၣ်ပိၢ်သးဝး, ဒီးအဲၣ်နတၢ်အိၣ်ဖှိၣ်လၢနသးဒီဖျၢၣ်ညါ, လၢတၢ်အိၣ်ကတဲာ်ကတီၤပသးလၢ ကစၢ်ခရံာ်အတၢ်ဟဲက့ၤခံဘျီတဘျီအဂီၢ်အံၤန့ၣ်လီၤ. တၢ်ဂ့ၢ်လွံၢ်မံၤတမံၤလၢပကမၤလိသကိးန့ၣ်, အဲၣ်ယွၤတၢ်သးခုကစီၣ်, အဲၣ်ယွၤတၢ်သးခုကစီၣ်, ယွၤတၢ်သးခုကစီၣ်အံၤ မ့ၢ်ဒ်သိးဒီးပှၤကိးဂၤကဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ, ဒီးကတုၤအိၣ်ဘၣ်ဝဲဒၣ်လၢ ဘီမုၢ်လီၤထူလီၤယိာ်အပူၤ, ယွၤအတၢ်သးခုကစီၣ်အံၤန့ၣ် မ့ၢ်ပှၤဟးဖျိးကျဲတဖၣ် ကထံၣ်ထီၣ်က့ၤကျဲ, ပှၤလၢအသူၣ်ဝံၣ်သးစ့ၤတဖၣ် ကဘျဲးအီၣ်ဘျဲးအီက့ၤဝဲ, ပှၤလၢအအိၣ်လၢတၢ်ဝံဃၢအဖီလာ်တဖၣ် ကဒိးန့ၢ်က့ၤဝဲဒၣ်တၢ်အိၣ်ဘှံး, ပှၤလၢအသးကဆှီတဖၣ်ကထံၣ်ဘၣ်ယွၤ, ဒီးပှၤလၢအမၤဃူမၤဖိးက့ၤတၢ်တဖၣ် ကဘၣ်တၢ်ကိးအီၤလၢ ယွၤအဖိခွါလီၤ. ဘျၢထံအတၢ်စူၢ်တၢ်နာ်အဂံၢ်ထံး ဒ်တၢ်စံၣ်စိၤတဲစိၤအသိးန့ၣ်, လၢကီၢ်တဘ့ၣ်အံၤအပူၤန့ၣ် ပမ့ၢ်ကွၢ်န့ၣ် မ့ၢ်ဝဲဒၣ်သရၣ်ယူဒၤသၣ် ဒီး missionary သရၣ်တဖၣ် အတၢ်ဟ့ၣ်လီၤအသး အတၢ်ညိကွံာ်အသး လၢတၢ်သးခုကစီၣ်အဂီၢ်, ဒ်န့ၣ်အသိးဖုကိၣ်သၣ်ပူၤ ဒီးမိၢ်ပၢ်ဖံဖုလၢညါတဖၣ် အတၢ်ဆီၣ်လီၤအသးလၢတၢ်သးခုကစီၣ်အံၤ လၢကီၢ်တဘ့ၣ်အံၤအပူၤလၢပှၤကလုာ်တဖၣ်ကဒိးန့ၢ်ဘၣ်က့ၤဝဲဒၣ် တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဘီမုၢ်လၢကအိၣ်တ့ၢ်လၢခံကတၢၢ်တဘ့ၣ်အံၤန့ၣ် တမ့ၢ်ဝဲတၢ်ဒုးတၢ်ယၤအဘီအမုၢ်ဘၣ်. တမ့ၢ်ဝဲတၢ်လဲၤထီၣ်လဲၤထီအဘီအမုၢ်ဘၣ်. မ့မ့ၢ်တခီန့ၣ် မ့ၢ်ဝဲဒၣ်တၢ်သးခုကစီၣ်အဘီအမုၢ်, တၢ်ဃူတၢ်ဖိးဒီးတၢ်အဲၣ်တၢ်ကွံအဘီအမုၢ်လၢ ကစၢ်ခရံာ်ပၢအီၤလီၤထူလီၤယိာ်န့ၣ်လီၤ. အဲၣ်ခရံာ်အဘီအမုၢ်, အဲၣ်ခရံာ်အတၢ်သးခုကစီၣ်အတၢ်မၤ, အဲၣ်ခရံာ်အတၢ်မၤလၢတၢ်ခရံာ်မၤတ့ၢ်လံဝဲတဖၣ်လၢအမ့ၢ်ဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤအံၤ, လၢတၢ်အိၣ်ကတဲာ်ကတီၤပသး လၢကစၢ်ခရံာ်အတၢ်ဟဲက့ၤခံဘျီတဘျီအဂီၢ်အပူၤန့ၣ်တက့ၢ်. တၢ်ဂ့ၢ်ယဲၢ်မံၤတမံၤ, ဒီးအကတၢၢ်တမံၤလီၤ. မ့ၢ်ဝဲဒၣ် တၢ်နာ်ယွၤဒီးတၢ်အိၣ်မူဒ်ယွၤအပတီၢ်အသိး, တၢ်နာ်ယွၤ ဒီးတၢ်အိၣ်မူဒ်ယွၤအပတီၢ်အသိး, တၢ်နာ်ယွၤဒီးတၢ်အိၣ်မူဒ်ယွၤအပတီၢ်အသိး စံးတၢ်မ့ၢ်ဝဲ, တၢ်အိၣ်မူထီၣ်ဘးယွၤအဘျုးအဖှိၣ်, အတၢ်မ့ၢ်တၢ်တီဒီးအတၢ်လၢတၢ်ပှဲၤအပတီၢ်အသိး, ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ် ပဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ, တၢ်မူအထူအယိာ်လၢကစၢ်သုးကျဲၤကတဲာ်ကတီၤန့ၢ်ပှၤ, ဒ်သိးဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဝဲအံၤအဂီၢ်န့ၣ် ပကဘၣ်အိၣ်မူထီၣ်ဘးဝဲဒၣ်, ဒီးပကဘၣ်အိၣ်မူဒ်ယွၤအပတီၢ်အသိး, လၢတၢ်အိၣ်ကတဲာ်ကတီၤပသးအဂီၢ်န့ၣ်လီၤ. တၢ်နာ်ယွၤ ဒီးပတအိၣ်မူဒ်ပတၢ်နၢ်ပၢၢ် ပတၢ်တထီၣ်ဘးအပတီၢ်အသိးဘၣ်လီၤ. အဒိစီၤမိၤၡ့သ့ၣ်ညါဝဲဒၣ် ယွၤ, သ့ၣ်ညါဝဲဒၣ်အပှၤကလုာ်, ဘၣ်တၢ်မၤအၢမၤနးအီၤ, ဒီးအဝဲဒၣ်အဲၣ်ဒိးအုၣ်က့ၤခီၣ်က့ၤဝဲဒၣ်အပှၤကလုာ် အဂံၢ်အဘါဒီးအတၢ်သ့ၣ်ညါအပတီၢ်အသိးန့ၣ် အဝဲဒၣ်ဂုာ်ကျဲးစၢးဝဲဒၣ်. လၢတၢ်န့ၣ်အဂီၢ်န့ၣ် ဖဲပှၤအံၣ်စရ့လးဖိ ဒီးပှၤအဲၤကူပတူးဖိအ့ၣ်လိာ်အသးအခါန့ၣ် အဝဲမၤသံပှၤအဲၤကူပတူးဖိ. လၢခံတသီဖဲပှၤအံၣ်စရ့လးဖိကဒဲကဒဲအ့ၣ်လိာ်အသးအခါန့ၣ် အဝဲဂုာ်ကျဲးစၢးမၤဃူမၤဖိးဝဲ, ဘၣ်ဆၣ်မၤဝဲတန့ၢ်ဘၣ်, ဒီးဘၣ်ဃ့ၢ်သဒၢကွံာ်အသးဆူပှၢ်မုၢ်ကနၢလီၤ. ဘၣ်ဆၣ် ဖဲကစၢ်ယွၤကိးထီၣ်အီၤဒ်သိးကအုၣ်က့ၤခီၣ်က့ၤအပှၤကလုာ်အခါ, အဝဲမၤတၢ်လီၤလး, ဟ့ၣ်လီၤတၢ်သိၣ်တၢ်သီ, ဆှၢပှၤဂီၢ်မုၢ်လၢပှၢ်မုၢ်ကနၢ, လၢယွၤအစိကမီၤအဘျုးအဖှိၣ်အလၤကပီၤ အပတီၢ်န့ၣ်လီၤ. လၢတၢ်မၤတၢ်လၢ အတၢ်နၢ်ပၢၢ်တၢ်ဝဲ အဂံၢ်အဘါဒၣ်ဝဲန့ၣ် ဘၣ်ဃ့ၢ်ဟးဖျဲးအသးလီၤ. ဘၣ်ဆၣ်ဒီးဖဲလၢကစၢ်ယွၤကိးထီၣ်အီၤဒီးကစၢ်ယွၤမၢလီၤအီၤအဆၢကတီၢ်န့ၣ် ကစၢ်ယွၤမၤတၢ်ခဲလၢာ် ဃုာ်ဒီးအီၤလၢအဝဲဒၣ်အတၢ်ဖံးတၢ်မၤအပူၤအံၤန့ၣ်လီၤ. ဖဲပသးဒ်သိးဒီးယွၤပတီၢ်, ယွၤပာ်ပှၤလၢစီၤပၤအလီၢ်န့ၣ်လီၤ. ဖဲပနာ်ယွၤလၢကမၤတၢ်လၢပဂီၢ်န့ၣ်, ပမၤတၢ်ခဲလၢာ်သ့ဝဲန့ၣ်လီၤ. ဖဲပသးခုလၢကစၢ်ယွၤအပူၤန့ၣ်, ပသးခုသ့ဝဲတဘိယူၢ်ဃီလၢယွၤအပူၤန့ၣ်လီၤ. ဖဲပနာ်ယွၤလၢယွၤအပတီၢ်အံၤန့ၣ်, မ့ၢ်ဝဲတၢ်လၢတၢ်ပှဲၤလၢပဂီၢ်, တၢ်ဘျၣ်လၢထူၣ်စုညါအလိၤ, နာ်ကစၢ်ခရံာ်ဒ်အမ့ၢ်ယွၤအပတီၢ်ဒီးစံးဝဲ, တုၤနတုၤလၢနဘီနမုၢ်အပူၤန့ၣ်ဒီး, သ့ၣ်နီၣ်ထီၣ်က့ၤယၤတက့ၢ်. တုၤနတုၤလၢနဘီနမုၢ်အပူၤန့ၣ်ဒီး, သ့ၣ်နီၣ်ထီၣ်က့ၤယၤတက့ၢ်. အဃိကစၢ်ခရံာ်စံးဘၣ်အီၤ, လၢခဲမုၢ်ဆါအံၤ, နကအိၣ်ဒီးယၤလၢပၤရဒံစူၣ်အပူၤန့ၣ်လီၤ. အဃိသတးဒီးတၢ်နာ်ပကစၢ်သးဘိယ့ၣ်ၡူးခရံာ်, တၢ်နာ်ယွၤဒီးတၢ်အိၣ်မူဒ်ယွၤအပတီၢ်အသိး, အံၤန့ၣ်မ့ၢ်တၢ်လၢတၢ်ပှဲၤလၢပဂီၢ်, လၢပကအိၣ်ကတဲာ်ကတီၤပသးအဂီၢ်အံၤန့ၣ်လီၤ. တၢ်ကတိၤလၢခံ, တၢ်အိၣ်ကတဲာ်ကတီၤသး, တၢ်ဟံးဃာ်ဂၢၢ်ကျၢၤဘျၢထံအတၢ်စူၢ်တၢ်နာ်အံၤန့ၣ်မ့ၢ်ဝဲ, တၢ်နာ်န့ၣ်တူၢ်လိာ်ပိာ်ထွဲကစၢ်ခရံာ်အတၢ်ထုကဖၣ်အတၢ်မၤလိာ်, တၢ်နာ်န့ၣ်ပိာ်ထွဲမ့ၣ်ၡၢၣ်အတၢ်မၤလၢတၢ်လဲၤလၢဟီၣ်ခိၣ်ဒီဘ့ၣ်ညါ, တၢ်နာ်န့ၣ်ပိာ်ထွဲတၢ်အိၣ်ဖှိၣ်အတၢ်သးခုကစီၣ်အတၢ်ဒိၣ်ထီၣ်ဆူဟီၣ်ခိၣ်အကတၢၢ်, ဒီးတၢ်နာ်န့ၣ်ပှၤနာ်တၢ်ကိးဂၤအတၢ်အိၣ်မူလၢအဒိၣ်ထီၣ်ဆူတၢ်လၢတၢ်ပှဲၤလၢခရံာ်အပူၤ, ဒီးတၢ်မၤနၢၤကွံာ် တၢ်လ့ပစီတၢ်အၢတၢ်သီခဲလၢာ်န့ၣ်လီၤ. ပကစၢ်သးဘိယ့ၣ်ၡူးခရံာ် လၢတၢ်သ့ၣ်နီၣ်ထီၣ်က့ၤအီၤအပူၤ, အဝဲဒၣ်အိၣ်ဝဲဒၣ်ဒီးအတၢ်စံးပာ် လၢကဟဲက့ၤကဒါက့ၤခံဘျီတဘျီအံၤအပူၤန့ၣ်, ပကမ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤသး လၢလၢပှဲၤပှဲၤဒ်တနံၤညါအံၤတၢ်ဟ့ၣ်ဂံၢ်ဟ့ၣ်ဘါအသိးန့ၣ်, မ့ၢ်ဒၣ်တၢ်ဆၢဂ့ၤဒီးထုကဖၣ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲး လၢပတၢ်အိၣ်မူအပူၤ, လၢပတၢ်ဖံးတၢ်မၤ ပတၢ်လဲၤတၢ်က့ၤအပူၤန့ၣ်တက့ၢ်. တၢ်ဘျုး.